လံာ်စီၤမိၤၡ့ အခီၣ်ထံး 1 ဘ့ၣ် အဆၢဒိၣ် 33. ဒီးစီၤယၤကိာ်ကျ့ထီၣ်မဲာ်ဒီးကွၢ်တၢ်, ဒီးကွၢ်ကွၢ်, စီၤအ့ၡီၤဟဲ, ဒီးပှၤကညီ 400 အိၣ်ဒီးအီၤလီၤ. ဒီးနီၤဖးဟံၣ်ဖိသၣ်တဖၣ်လၢ နီၢ်လံၤအး, ဒီးနီၢ်ရၤဃ့လး, ဒီးအကုၢ်ပိာ်မုၣ်ခံဂၤလီၤ. ဒီးပာ်ကုၢ်ပိာ်မုၣ်ဒီးအဖိတဖၣ်လၢညါ, ဒီးနီၢ်လံၤအး ဒီးအဖိတဖၣ်လၢခံ, ဒီးနီၢ်ရၤဃ့လး ဒီးစီၤယိၤသးလၢခံကတၢၢ်လီၤ. ဒီးအဝဲဒၣ်လဲၤခီလၢအမဲာ်ညါ, ဒီးတီၤလီၤကဒွံကျိာ်နွံစု, တုၤအဘူးထီၣ်ဒီးအဝဲၢ်လီၤ. ဒီးစီၤအ့ၡီၤဃ့ၢ်သဂၢၢ်အီၤ, ဒီးဖိးအီၤ, ဒီးထိၣ်လီၤတီၢ်အသးလၢအကိာ်လိၤ, ဒီးနၢမူအီၤ, ဒီးအမဲာ်ထံလီၤတကူၢ်သ့ၣ်လီၤ. ဒီးကျ့ထီၣ်အမဲာ်, ဒီးထံၣ်ပိာ်မုၣ်ဒီးအဖိတဖၣ်, ဒီးစံးဝဲဒၣ်, ပှၤအိၣ်ဒီးနၤန့ၣ် မ့ၢ်မတၤတဖၣ်လဲၣ်. ဒီးစံးဝဲဒၣ်, ဖိသၣ်တဖၣ်လၢယွၤဟ့ၣ်သးကညီၤနကုၢ်နပှၤလီၤ. ဒီးအကုၢ်အပှၤပိာ်မုၣ် အဝဲသ့ၣ်ဒီးအဖိတဖၣ် ဟဲဘူးဒီးသကူးလီၤအသးလီၤ. ဒီးနီၢ်လံၤအးဒီးအဖိတဖၣ်ဟဲဘူးစ့ၢ်ကီး ဒီးသကူးလီၤအသးလီၤ. ဒီးလၢအလီၢ်ခံန့ၣ် စီၤယိၤသး ဟဲဘူးဒီးနီၢ်ရၤဃ့လး ဒီးသကူးလီၤအသးလီၤ. ဒီးစံးဝဲဒၣ်, တၢ်တဖုဒီဖုညါ လၢယဘၣ်သကိးအံၤ မ့ၢ်အဂ့ၢ်ဒ်လဲၣ်. ဒီးစံးဝဲဒၣ်, မ့ၢ်ဒ်သိးယကဘၣ်ဘျုးဘၣ်ဖှိၣ်လၢယကစၢ်အမဲာ်ညါလီၤ. ဒီးစီၤအ့ၡီၤစံးဝဲဒၣ်, ယတၢ်အါလံ, ယပုၢ်ဧၢ, တၢ်လၢအအိၣ်ဒီးနၤအံၤ မ်အအိၣ်ဒီးနၤတက့ၢ်. ဒီးစီၤယၤကိာ်စံးဝဲဒၣ်, တမ့ၢ်ဘၣ်, ယမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်ညါဒီး, ဒိးန့ၢ်လၢ်ယခိၣ်ဖးလၢယစုပူၤအံၤတက့ၢ်. အဂ့ၢ်ဒ်အံၤ, မ့ၢ်ယထံၣ်ဘၣ်လံနမဲာ်, မၤသးဒ်ယထံၣ်ယွၤအမဲာ်အသိး, ဒီးဘၣ်နသးလၢယၤလီၤ. ဒိးန့ၢ်လၢ်ယတၢ်ဆိၣ်ဂ့ၤလၢ ပှၤဟဲစိာ်ဆူနအိၣ်တက့ၢ်. မ့ၢ်လၢယွၤဟ့ၣ်သးကညီၤယၤအဂ့ၢ်, ဒီးမ့ၢ်လၢတၢ်ခဲလၢာ်အိၣ်ဒီးယၤအဂ့ၢ်လီၤ. ဒီးကညးဝဲဒီး ဒိးန့ၢ်ဝဲလီၤ. ဒီးစံးဝဲဒၣ်, ဟးထီၣ်သကိးဒီးလဲၤထီၣ်သကိးတက့ၢ်. ဒီးယကလဲၤတၢ်လၢနမဲာ်ညါလီၤ. ဒီးစံးဘၣ်အီၤ, ယကစၢ်သ့ၣ်ညါဝဲလၢ ဖိသၣ်တဖၣ်အဂံၢ်စၢ်ဘါစၢ်, ဒီးသိဒီးမဲာ်တဲးလဲးအဖုၣ်တဖၣ်, ဒီးဂီၤဖံးအဖုၣ်တဖၣ်လၢအဒၢထီၣ်အိၣ်ဒီးယၤ, ဒီးပှၤမ့ၢ်ဟီလဲၤအီၤဆူၣ်တနံၤဒီး ကသံဒီဖုညါလီၤ. မ်ယကစၢ်လဲၤဆိလၢနကုၢ်နပှၤအမဲာ်ညါတက့ၢ်. ဒီးယကဆှၢတၢ်ကဘဲးကဘဲး ဒ်ဆၣ်ဖိကီၢ်ဖိလၢယမဲာ်ညါထွဲတၢ်အသိး, ဒီးဒ်ဖိသၣ်ထွဲတၢ်အသိး, တုၤယဟဲဆူယကစၢ်အအိၣ် ဆူစံယ့ၣ်လီၤ. ဒီးစီၤအ့ၡီၤစံးဝဲဒၣ်, ဒုးပာ်လီၤတဲာ်ယၤလၢပှၤတနီၤဒီးနၤတက့ၢ်. ဒီးစံးဝဲဒၣ်, အလီၢ်အိၣ်ဒ်လဲၣ်. မ်ယဘၣ်ဘျုးဘၣ်ဖှိၣ်လၢယကစၢ်အမဲာ်ညါတက့ၢ်. ဒီးတၢ်လၢမုၢ်တနံၤန့ၣ်, စီၤအ့ၡီၤက့ၤကဒါက့ၤဝဲလၢအကျဲဆူစံယ့ၣ်လီၤ. ဒီးစီၤယၤကိာ်လဲၤတၢ်ဆူစူးကိးသး, ဒီးသူၣ်ဟံၣ်တဖျၢၣ်လၢအဂီၢ်, ဒီးမၤသကိးတဖၣ်လၢအဆၣ်ဖိကီၢ်ဖိအဒၢအဂီၢ်လီၤ. မၤသးဒ်န့ၣ်ဒီး တၢ်အလီၢ်န့ၣ် ပှၤကိးအမံၤလၢ စူးကိးသးလီၤ. ဒီးစီၤယၤကိာ်ဟဲဝဲမုၢ်မုၢ် ဆူဝ့ၢ်ၡက့ၣ် အိၣ်လၢကီၢ်ကနၤအါအပူၤ, ဖဲအဟဲလၢပၤဒနၤရၣ်လီၤ. ဒီးသူၣ်အဒဲလၢဝ့ၢ်အမဲာ်ညါန့ၣ်လီၤ.